ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်တဂီၤညါအံၤ, ယဟးကွၢ်လိာ်ကွဲဒီး Facebook ဒီး ယလဲၤထံၣ်လၢ page တခါန့ၣ် အမံၤဝဲဒၣ်လၢ Mega Rank အဝဲ post လီၤဝဲဒၣ်တၢ်ဂ့ၢ်တခါအံၤ ဖဲမဟါတနံၤ, တၢ်ဂ့ၢ်တၢ်ကျိၤန့ၣ်ဒီး အဝဲကွဲးလီၤဃာ်ဝဲဒၣ်အခိၣ်တီ တဲဝဲဒၣ် อุทาหรณ์ คนชอบถามชอบแซะ ว่าเมื่อไหร่จะแต่งงาน อุทาหรณ์န့ၣ် အခီပညီကဲဝဲတၢ်မၤလိမၤဒိး လၢပှၤလၢအစးတၢ်ဆူၣ်စးတၢ်ကဲသ့ၣ်တဖၣ် စးဝဲဒၣ် မ့ၢ်ဆံးကလဲၣ် နကဖျီသး နသးပှၢ်လံ ကကန့ၣ်မး, ထံတဘျီဘျီတစး ထံတဘျီဘျီတစး, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ကွဲးလီၤဝဲဒၣ်ဖဲမဟါတနံၤ ဖဲလါထီၣ်သီ 35 2026 တၢ်ဂ့ၢ်တၢ်ကျိၤတခါအံၤန့ၣ် ယလူၤဆဲးကွၢ်လၢ internet ပူၤန့ၣ် အကဲထီၣ်သးလၢမဟိခံနံၣ်လံနၤ, လၢ 2024 လံ, လွံၢ်ယဲၢ်ဃု အဃိသတးဒီးန့ၣ်ဒီး အဝဲ page တခါအံၤ ဘီကွဲးလီၤဝဲဒၣ်ဖဲမဟါတနံၤလီၤ. ဒီးယကွၢ်လၢဘၣ်ဒီးတၢ်ဂ့ၢ်တခါအံၤ ယတတဲဘၣ်ဝံၤတံၤသကိးနီတဘျီဒံးဘၣ်အဃိဒီး ယကတဲပၠးကွၢ်တစဲးဖိ အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ စးထီၣ်ခါအံၤဒီးဆူညါန့ၣ် ကဲထီၣ်တၢ်မၤလိလၢ ပှၤဖးတၢ်ဖိသ့ၣ်တဖၣ်အဂီၢ်တဲဝဲ နကစးပှၤတဂၤအဂ့ၢ်အကျိၤဘၣ်ဃးဒီးတၢ်အဲၣ်တၢ်ကွံတၢ်ဆီဟံၣ်ဆီဃီန့ၣ် ဆိကမိၣ်အီၤမ့ၢ်ထံတက့ၢ်. မ့တမ့ၢ်ကန့ၣ်ဘၣ်န့ၣ် တဲဝဲဒၣ် လိၤတလိၤ နကဘၣ်အီၣ်မ့ၤလၢ အဝဲပနဲနၢမူပနဲအမဲာ်ညါ တဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲတၢ်ဖုအနံၣ် 60 တဂၤဒီး အဝဲထံၣ်ဝဲဒၣ်ကၠီပှၢ်တဂၤ အသးအိၣ် 45 နံၣ်ကၠီပှၢ်န့ၣ် ထံၣ်ဝဲဒၣ်တဘျီဘျီလဲၤစးဝဲဒၣ် နကဖျီသးဆံးယံာ်လဲၣ်, ထံၣ်တဘျီဘျီလဲၤစးဝဲဒၣ် နကဖျီသးဆံးယံာ်လဲၣ်, စးဝဲဒၣ်ဃီနံၤဝဲခီခီ တဲဝဲဒၣ်လၢခံ မ့မ့ၢ်လၢပှၤဂၤန့ၣ်ဒုးတဲတဘၣ်ဘၣ်, ဘၣ်ဆၣ်န့ၣ်လၢကၠီပှၢ်တဂၤယၤအဂီၢ်တၢ်ဘၣ်အီၤတမုာ်ဘၣ်နၤဧၢ, လၢခံန့ၣ်ဒီး အဝဲတပျံၤဝဲတၢ်ဖုဒီးတၢ်သံလိာ်ဒီး တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် တၢ်ကဲထီၣ်သးတဘျီညါအံၤန့ၣ်ဒီး ကဲထီၣ်ဝဲဒၣ်သးလၢ ဆူမးတြါ ဆူမးတြါကလံၤ အကၠီၣ်တကပၤ လၢ Indonesia အကီၢ်, ကၠီပှၢ်ဝဲန့ၣ် အမံၤလၢ Parlindungan အဝဲမ့ၢ်ဝဲဒၣ် ဖိသၣ်ခွါ 45 နံၣ်တဂၤ တဲဝဲဒၣ် တၢ်ဖုအနံၣ် 60 န့ၣ်ဒီး အဝဲမ့ၢ်ဝဲဒၣ်ပှၤဒုးအိၣ်ဘူးလိာ်သးလီၤ. ဒီးတခါဒံးက့ၤတၢ်ဖုအံၤ အဝဲကဲဝဲဒၣ် ပဒိၣ်လီၢ်လံၤဒီး ကဲဝဲဒၣ်ပဒိၣ်လီၢ်လံၤဒုးအိၣ်ဘူးလိာ်သး ဒီးမ့ၢ်ပှၤလၢ ယဆိကမိၣ်ကမ့ၢ်ဒူသဝီအပတီၢ်ဧါ, မ့တမ့ၢ်ဘၣ်ခီ မ့မ့ၢ်လၢ ဝ့ၢ်နာ်က့ၤတမ့ၢ်ဝ့ၢ်ဒိၣ်ဘၣ်. အသုဝဲန့ၣ်ဒီး တဲဝဲဒၣ်လၢ လုဆီ အဲၣ်ဆီဒ်သိးသိးလီၤ. ဘၣ်ဆၣ်နာ်က့ၤ တဲဝဲဒၣ် တၢ်ဖုဝဲန့ၣ်ဒီး မ့ၢ်ထံၣ်ထီၣ်ဝဲဒၣ်ကၠီပှၢ် Parlindungan ပှဲၤဘျီလဲၣ်န့ၣ် အဝဲစးဝဲဒၣ်တၢ်ကတိၤတထံၣ်မးမးလီၤ. ဆံးလဲၣ်နကဖျီသး ဟါဟါဟါ တဲဝဲဒၣ်. ယဆိကမိၣ်ဒၣ်တၢ်ဖုန့ၣ်ဒုးတဒွးတၢ်နီတမံၤဘၣ်, အိၣ်ဒၣ်ပှၤသးပှၢ်တနီၤနီၤထၢတကုၢ်ကန့ၣ်န့ၣ်ဒီး နမ့ၢ်တဟံးအရ့ဘၣ်သ့, ဘၣ်ဆၣ်နာ်က့ၤပှၤတၢ်န့ၣ် အတၢ်တနုာ်ဘၣ် Parlindungan အနၢ်ဘၣ်တဲဝဲ. ဒီးတၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် တၢ်သံကွၢ်တထံၣ်အံၤ ကဲဝဲဒၣ်ဒ်သိးဒီးတၢ်သံကွၢ်လၢ အဘၣ်ဆဲးဝဲဒၣ် Parlindungan အသး, ဒီးမ့ၢ် Parlindungan န့ၣ် ပာ်ဝဲဒၣ်လၢတၢ်ကတိၤတထံၣ်အံၤန့ၣ် မ့ၢ်တၢ်ပာ်ဆံးအီၤ လၢဃုမၤတဘၣ်ဘၣ်ခီဧါ, မ့တမ့ၢ်ဘၣ်ခီန့ၣ် ဟဲဂီၤစုဂီၤခီၣ်ဘၣ်ဃးဒီး Parlindungan အနီၢ်ကစၢ်ဒၣ်ဝဲ အတၢ်အိၣ်မူအဂ့ၢ်အကျိၤ တခါဒံးက့ၤ မၤသးဒ်သိးဒီး အဝဲဒၣ် ယီၢ်တံၢ်ယီၢ်ပျးဝဲဒၣ် Parlindungan လၤကပီၤ ကန့ၣ်န့ၣ် ဒီးဒုးကဲထီၣ်အီၤလၢတၢ်မဲာ်ဆှးကီသး, တၢ်ဝဲန့ၣ် တဲဝဲဒၣ်တမ့ၢ်ကဲထီၣ်သးတသီခံသီဘၣ်, တဘျုးနံၣ်လံ. တၢ်ဖုတဂၤအံၤ ပဒိၣ်လီၢ်လံၤတဂၤ မ့ၢ်ထံၣ်ထီၣ်န့ၣ် အဝဲမၤဒီးတၢ်သံကွၢ်တထံၣ်န့ၣ်နၤ တဲဝဲဒၣ်. ဒီးလၢခံဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢ Parlindungan န့ၣ် အတၢ်ဝံသးစူၤလၢ လၢလၢကၠီကၠီလီၤတဲဝဲ. ဒီးလၢအကတၢၢ်တနံၤန့ၣ် နဖါတံၢ်တဂၤန့ၣ် အတၢ်န့ၣ်တကတၢၢ်ဒံးဘၣ်နၤ, အဝဲလဲၤတိဝဲဒၣ် Parlindungan န့ၣ် လၢဖး လၢဖီကရၢပဒိၣ် အတၢ်လီၢ်တတီၤတဲဝဲဒၣ် အစးကဒီးလံနၤ, ဝဲ ဆံးယံာ်လဲၣ် နကအဲၣ်တဘၣ်တဲဝဲဒၣ်, အနၤ စးဝဲခီခီနံၤဝဲခီခီလဲၤလူၤတဂၤန့ၣ် ထၢတကုာ်အပှၤ, ဖးလံဒူကၣ်တၢ်တနံၤန့ၣ် အတဖျ့ထူၣ်ဖျဲးလံဒီး မ့မ့ၢ်လၢပနၢ်ဒီးပနၢ် အတပဲထူၣ်ဖျဲး အဃိသတးဒီး အဝဲကွၢ်ဝဲဒၣ်တၢ်အိၣ်ဘူးဘူးဒီး အဝဲသ့ၣ်ကုာ်တကုာ် ကလၢထီၣ်ဝဲဒၣ် အဝဲဟၢၣ်ဝဲဒၣ်ထံၣ် မ့ၢ်တီဝဲဒၣ်ဘၣ်ဒီးတဘျုးထံၣ် အတၢ်သံတိသုဘၣ်န့ၣ်ဒီး ဒီးတၢ်ကစီၣ်န့ၣ် ကွဲးဝဲဒၣ်လၢ အဝဲတစံၣ်နီတပူၤဘၣ် တီဝဲဒၣ်ဝံၤဘျီဒီး ပှၤတၢၣ်ပၢၤကီၢ်ဒီးပၢၤကီၢ်ဖီၣ်ချုးသွါလီၤ. ဒီးလၢခံဘျီန့ၣ်ဒီး အဝဲအၢၣ်လီၤက့ၤဝဲဒၣ် ယိၤကွဲးဝဲဒၣ်တၢ်ကစီၣ်ကဲကအံၤ เจ้าตัวยอมรับสารภาพอย่างใจเย็นว่าตั้งใจฆ่าเขาให้ตายคามือจริงๆ ပၢၤကီၢ်ဖီၣ်ချုးဘျီန့ၣ်ဒီး အဝဲအၢၣ်လီၤအတၢ်ကမၣ်လၢတၢ် တမ့ၢ်လၢတၢ်သူၣ်ဒိၣ်သးဖျိးဘၣ်, တမ့ၢ်လၢတၢ်ဖုသံပျီၢ်ဂီၤဘၣ်, အၢၣ်လီၤသးလၢ အမဲာ်သၣ်န့ၣ်အိၣ်ယိယိဖိလီၤ. တဲဝဲတၢ်တိာ်ပာ်လၢသးကမၤသံအီၤ လၢသးကစၢ်စုတီတီမ့ၢ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် เพราะทนรับความอับอายและกดดันจากคำพูดเหน็บแนมเรื่องไม่ยอมแต่งงานไม่ไหวอีกต่อไป တၢ်ကစီၣ်န့ၣ် ကဝဲတုၤဖဲန့ၣ်လီၤ. တဲဝဲဒၣ်ဘၣ်မနုၤအဃိသတးလဲၣ် သးဘၣ်တီသံအီၤန့ၣ် သးတူၢ်ဖါတံၢ်တဂၤအံၤ အတၢ်ကတိၤသံကွၢ် ဒုးကဲထီၣ်သးတၢ်မဲာ်ဆှး ဒီးဒုးကဲထီၣ်တၢ်ဆီၣ်သနံးလၢသးဂီၢ်က့ၤ ခီပညီတဖျီသးဒံးဘၣ်ဒီး အဝဲတဂၤဆီၣ်သနံးလဲၤလူလၢကဘၣ်ဖျီသးကကန့ၣ်အသၢ ဒီးမ့ၢ်တၢ်ကတိၤ ဆဲးအဲး လၢသးတူၢ်အီၤတန့ၢ်ဘၣ်. အဃိသတးဒီးသးမၤဝံၤမၤတဲာ်က့ၤအတၢ်ဖံးတၢ်မၤန့ၣ်လီၤ. တၢ်ကွဲးန့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ယလူၤဆဲးကွၢ်န့ၣ်လၢ Daily News အပူၤကွဲးလီၤဝဲဒၣ် 2 နံၣ် ဒ်သိးလၢယတဲဖဲတိခိၣ်န့ၣ် 2 နံၣ်လံ. ဒီးအတၢ်ကစီၣ်ခိၣ်တီလၢ Daily News ကွဲးလီၤဃာ်ဝဲဒၣ်န့ၣ် คำถามมรณะ တဲဝဲ တၢ်သံကွၢ်လၢအဒုးကဲထီၣ်တၢ်သံတၢ်ပှၢ်တဖျၢၣ်န့ၣ်လီၤ. ဒီးမၤတဘၣ်ဘၣ် ကၠီပှၢ်သ့ၣ်ဧၢ, ယဆိကမိၣ်သးဒီး သုမ့ၢ်အိၣ်ဖိသၣ်ခွါပှၢ်ဒီး ပှၤမ့ၢ်သံကွၢ်သံဒီးသုဒီး တဖျ့ထူၣ်ဖျဲး ပနၢ်တပဲထူၣ်ဖျဲး လီၤဂာ်ဒ်သိးဒီးဖါလံဒူကၣ်တဂၤအံၤတဂ့ၤ. ယဆိကမိၣ်သးပှၤသူၣ်က့သးပှၢ်တနီၤ အတၢ်သံကွၢ်သံဒီးန့ၣ်ဒီး တမ့ၢ်လၢကဆိကမိၣ်ဆိကမးဝဲဒၣ်နီတမံၤဘၣ်. ပှၤသးပှၢ်တနီၤအကန့ၣ်လီၤ. ထံၣ်ထီၣ်နၤန့ၣ် တၢ်ဘၣ်ဒီးအဆိကမိၣ်တၢ်သံကွၢ်လၢအဂၤတဘၣ်ဘၣ်. အဃိသတးဒီး အဝဲမၤဝဲတၢ်ကတိၤတထံၣ်န့ၣ် ကကန့ၣ်မး ဘၣ်ဆၣ်နာ်က့န့ၣ်ဒီး အဝဲ လၢပှၤတနီၤဂီၢ်တၢ်ဘၣ်တမုာ်ဘၣ်. တမ့ၢ်တမုာ်ဘၣ်ဂ့ၤဒီး သုမ့ၢ်တိဘၣ်ဖုးတၢ်သံကွၢ်ကကဒီး သုဘၣ်ဆီၣ်လီၤသးမးနီၤ. OK, မၤတဘၣ်ဘၣ် အဝဲသံလံ. OK, ဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.